ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် အဝဲဒၣ်ယဟဲဟ့ၣ်လီၤနီၤ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ် ဒီးအတိခိၣ်ကတၢၢ်တဖျၢၣ် တနံၤညါအံၤနီၤ. ခဲခဲအံၤန့ၣ် ယဟဲတုၤဝဲဒၣ်လၢပဖံတဂၤန့ၣ် ပကိးဝဲဒၣ်မံၤလၢ ပဲာ်ခိၣ်နီၤ, ဖံပဲာ်ခိၣ် အဝဲဒၣ်အိၣ်ဝဲသဝီန့ၣ် ပကိးဝဲဒၣ်လၢမဲခိးကျိနီၤ. ဖံန့ၣ် အမဲာ်ချံတထံၣ်တၢ်ဘၣ်တပၤနီၤ, မ့ၢ်ဘျီန့ၣ်ဒီး အဟးထီၣ်ဟးလီၤတသ့ဘၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢပှၤလၢ အဆှၢန့ၢ်အီၤတၢ်မၤစၢၤတဘျီညါန့ၣ် ပကိးဝဲဒၣ်မံၤလၢတၢၣ်လၢၣ်နီၤ, တၢၣ်လၢၣ်န့ၣ် အိၣ်ဝဲဒၣ်လၢကီၢ်အမဲရကၤနီၤ, အိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Milwaukee နီၤ, Milwaukee လၢ state ဖဲန့ၣ် ပကိးလၢ အဝဲ Wisconsin လၢကီၢ်အမဲရကၤနီၤ, အဆှၢန့ၢ်ဝဲဒၣ် ဖံပဲာ်ခိၣ်နီၤ တၢ်အီၣ်ပှ့ၤ ကိၣ်ပှ့ၤဧါ မတၤဒ်လဲၣ် ယဲၢ်ပီၢ်. အဃိသတးဒီးန့ၣ်ဒီး အဝဲအံၤန့ၣ် မ့ၢ်ဝဲဒၣ် ပစံးဘျုးဘၣ်တၢၣ်လၢၣ်ဒီးအတမူတကိးသ့ၣ်တဖၣ်နီၤ လၢတၢ်ဟ့ၣ်မၤစၢၤတဘျီညါအံၤနီၤ. ကဲဖံ, ဟ့ၣ်လီၤကယဲၢ်ပီၢ်, ဟ့ၣ်လီၤကယဲၢ်ပီၢ်အံၤ, လၢအံၤ ဟ့ၣ်လီၤနၤကယဲၢ်ပီၢ်အံၤ အဝဲအံၤန့ၣ် ယတဲတၢ်နနၢ်ဟူဧါ, နကနၣ်သ့ဧါ ယတဲတၢ်, နသ့လီၤ, ကနၣ်ဝဲသ့ဒိၣ်ဒိၣ်လၢၤဘၣ်နီၤ. အဝဲဒၣ်ယဆိကမိၣ်သး ကယဲၢ်ပီၢ်ကဘၣ်မၢက့ၤ အဝဲဒၣ်မ့ၢ်နၤမ့ၢ်အဖိလံ ဧါ, တၢ်ဖိတဂၤလဲၣ်, ကဘၣ်ကွၢ်ထွဲန့ၢ်ဂီၤစဲးဖိနီၤ. ယဆိကမိၣ်သး ယမ့ၢ်မၢအတဲအကတိၤစံးဘျုးတၢ်ဒုးဘၣ်ဒီး မၤဝဲတဘၣ်ဘၣ်နီၤ ယဆိကမိၣ်ယၤန့ၣ်မး. အဝဲန့ၣ်မ့ၢ်ဝဲဒၣ် ဒီးအတိခိၣ်ကတၢၢ်တဖျၢၣ်နီၤ လၢဟဲဟ့ၣ်လီၤတၢ်လၢတနံၤညါအံၤ ဖဲသဝီမဲခိးနီၤ, ပကမၤကတၢၢ်ဆိတၢ်ကမူထဲအံၤလီၤ. ကဲ တမူတကိး အဝဲအံၤန့ၣ် မ့ၢ်ဝဲဒၣ်ဒီးခံဖျၢၣ်တဖျၢၣ်နီၤ လၢတနံၤညါအံၤနီၤ. ဒီးခံဖျၢၣ်တဖျၢၣ်န့ၣ် ပဟဲအိၣ်သကိးမုၢ်ဂၤတဂၤန့ၣ် ပကိးဝဲဒၣ်မံၤလၢ ကွဲးဒါနီၤ, မုၢ်ဂၤကွဲးဒါ. နဲဒၣ်န့ၣ် နဟးတသ့ဘၣ်နီၤ နတဲ, အဃိန့ၣ် နလီၤတဲာ်လၢဃီလိၤဘၣ်ဒ်လဲၣ်, နလီၤဃံ, ဟီၣ်ခိၣ်ဖျၢၣ်ခိၣ်နလီၤဟးဟးလီၤဃံ, လီၤဃံလီၤထံခံန့ၣ်ဧါ, ဟးဂ့ၤတသ့လၢၤ လီၤထံခံလီၤမးလီၤ ဖျ့ဘိဝဲ မုၢ်ဝဲလီၤခိၣ်သၣ်ကလိၣ်, ကဲထီၣ်က့ၤ ဘၣ်အိၣ်က့ၤလၢဒၢးကဲအံၤနီၤ, အိၣ်က့ၤ တကဲလၢၤဘၣ်ဒီးမၤဘၣ်တဘၣ်အိၣ်နီၤ. အဝဲယဟဲဟးအိၣ်နၤတနံၤညါန့ၣ် အဝဲပှၤလၢအသးဂ့ၤတဂၤနီၤ အိၣ်လၢကီၢ်ချၢ ပကိးအမံၤလၢတၢၣ်လၢၣ်, တၢၣ်လၢၣ်န့ၣ် ဒီးအတမူအတကိးသ့ၣ်တဖၣ်န့ၣ် အဝဲဒၣ် ဆှၢဃီၤန့ၢ်နၤကိၣ်ပှ့ၤယဲၢ်ပီၢ်, ဆှၢဃီၤန့ၢ်နၤကိၣ်ပှ့ၤယဲၢ်ပီၢ်ဒီး မၢယဟဲဟ့ၣ်လီၤနၤတဲဝဲဒၣ်, တၢ်လၢတၢၣ်လၢၣ်န့ၣ် အိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Milwaukee, လၢ state ခီန့ၣ် ပကိးဝဲဒၣ်လၢ Wisconsin လၢကီၢ်အမဲရကၤနီၤ. အဝဲဒၣ်မၢဟ့ၣ်လီၤနၤကိၣ်ပှ့ၤယဲၢ်ပီၢ်တဲဝဲဒၣ်, ကွၢ်ဖဲနကမၢ ကွၢ်ဖဲနကသူအီၣ်ကန့ၣ်မ့ၢ်နီၤ နကပှ့ၤအီၣ် တၢ်အီၣ်တၢ်အီအကွၢ်လၢနၤန့ၣ် ဟ့ၣ်လီၤလိာ်နၤခါခါအံၤလီၤနီၤ. တၢ်ဘျုး, အဝဲန့ၣ်မ့ၢ်ဝဲဒၣ် မုၢ်ဂၤကွဲးဒါနီၤ အတၢ်ဆၢဂ့ၤဆၢဝါက့ၤဝဲဒၣ်ပှၤလၢအဟ့ၣ်မၤစၢၤတၢ်သ့ၣ်တဖၣ်နီၤ. အဝဲအံၤန့ၣ်မ့ၢ်ဝဲဒၣ် ဒီးခံဖျၢၣ်တဖျၢၣ်လၢတနံၤညါအံၤနီၤ ဖဲတၢ်လီၢ်ပကိးဝဲဒၣ်လၢမဲခိးကျိနီၤ. ယဆိကမိၣ်သးလၢပကမၤကတၢၢ်က့ၤဆိတၢ်ကမူခဲခါအံၤဘၣ်စၢၤထဲထဲအံၤလီၤ. ကဲ တမူတကိးသ့ၣ်နီၤ ခါခါအံၤန့ၣ် ဟဲဝဲဒၣ်လၢဒီးသၢဖျၢၣ်တဖျၢၣ်နီၤ ပကိးဝဲဒၣ်မုၢ်ဂၤတဂၤန့ၣ် ပကိးလၢပနၢ်အ့ၣ်နီၤ မ့ၢ်တဲနမံၤ လၢမုၢ်ဂၤပနၢ်အ့ၣ်အဒၢး အဝဲဒၣ်နဲဒၣ်နဟးတသ့ဘၣ်, လီၤခံခံဟးတသ့ဘၣ်, လီၤခံခံလီၤဟးကတသ့လၢၤ, လီၤခံခံလီၤ, လီၤခံခံဒီး ယဟးတသ့လၢၤ ယဖိ ယလံၤပူၤဟီၣ်က့ၤယဒၢးပူၤ နီၤ အဝဲန့ၣ် ပှၤလၢအဟဲမၤစၢၤနၤ ပှၤလၢအမၤစၢၤနၤ ကိၣ်ပှ့ၤယဲၢ်ပီၢ်တနံၤညါအံၤန့ၣ် ပကိးအမံၤလၢတၢၣ်လၢၣ်, တၢ်လၢတၢၣ်လၢၣ်န့ၣ် အိၣ်လၢကီၢ်အမဲရကၤမ့ၢ်နီၤ, တမ့ၢ်ဘၣ်လၢပှၤလၢအဆှၢန့ၢ်နၤစ့တဂၤန့ၣ် အမံၤလၢတၢၣ်လၢၣ်, မ့မ့ၢ်ယဲဒၣ်န့ၣ် တလိၣ်မံၤလၢတၢၣ်လၢၣ်ဘၣ် ယတၢၣ်လၢၣ်ပာ်စၢၤလံယဲဒၣ် အဃိသတးန့ၣ်နီၤ ပှၤလၢအမၤစၢၤနၤတဘျီညါန့ၣ် အမံၤဝဲဒၣ်လၢတၢၣ်လၢၣ်နီၤ ဒီးတမူတကိးသ့ၣ်တဖၣ်အိၣ်လၢကီၢ်ချၢနီၤ အဃိသတးဒီးန့ၣ်ဒီး အဝဲဒၣ်ဆှၢဃီၤန့ၢ်နၤစ့ယဲၢ်ပီၢ်တဲဝဲဒၣ်နီၤ, ဆိကမိၣ်သးလၢတတဲထီထီလၢၤဘၣ်နီၤ ဒ်လဲၣ်ဒ်လဲၣ်န့ၣ် ကဘၣ်ဟ့ၣ်လီၤနၤဖဲလီၢ်လီၢ်လီၤကန့ၣ်မ့ၢ်နီၤ, ဟ့ၣ်လီၤနၤယဲၢ်ပီၢ် တၢ်နီၢ်က့ တၢ်ဖီၣ်အီၤ, တၢ်ဆိကတၢၢ်တၢ်မုၢ်နၤ, ပီဒ်မုၢ်ပီဒ်ဒါ, ပှၤပာ်ဃာ်လီၤဃံၤမးနီၢ်က့လိၤန့ၣ်, အဝဲတၢ်သ့တၢ်ဘၣ်တခါလီၤ တမူတကိးသ့ၣ်, ယဟ့ၣ်ပှၤက့ ယဟ့ၣ်ပှၤကြံးလၢပှၤခိၣ်လိၤယဲတဂၤဒ်လီၤ. အဝဲဒၣ်န့ၣ်ဒီး အဝဲဒၣ်ပကတဲတ့ၢ်မးလၢမ့ၢ်ဝဲဒၣ်ပှၤကီၢ်ချၢ အတၢ်သူၣ်ဂ့ၤသးဝါလၢဟ့ၣ်လီၤနၤနီၤ. အဃိသတးန့ၣ်ဒီး ယဆိကမိၣ်သးလၢအဝဲအံၤန့ၣ်ဒီး မုၢ်ဂၤပနၢ်အံၤ ကဲသဝီထီၣ်ပျၢ်ဒံ အဝဲန့ၣ်မ့ၢ်ဝဲဒၣ်ဒၢးသၢဖျၢၣ်တဖျၢၣ် လၢတနံၤညါအံၤ န့ၣ်လၢဂ့ၤ တမူတကိးသ့ၣ်တဖၣ်နီၤ, အဝဲအံၤမ့ၢ်ဝဲဒၣ်ဒၢးလွံၢ်ဖျၢၣ်တဖျၢၣ်နီၤ လၢယဟးဟ့ၣ်လီၤမၤစၢၤဝဲဒၣ် ပှၤလၢအလိၣ်တၢ်မၤစၢၤသ့ၣ်တဖၣ်နီၤ. ခဲခါအံၤန့ၣ် ပဟဲထံၣ်လိာ်သးဒီးပမိၢ်သရၣ်မုၣ် ဆွံဖီ, မိၢ်သရၣ်မုၣ်ဆွံဖီ, အဝဲဒၣ်မ့ၢ်ဝဲဒၣ်ပပၢ်သရၣ်ဒိၣ်နိဖီ အမါ, အဃိသတးဒီးန့ၣ်ဒီး မ့ၢ်ပှၤလၢအဟဲဟ့ၣ်လီၤသး မၤတၢ်သးခုကစီၣ် လၢတၢ်လီၢ်ဝဲအံၤန့ၣ်လီၤ. အဃိသတးဒီးခဲခါအံၤန့ၣ်ဒီး ပမိၢ်သရၣ်မုၣ်တၢ်အိၣ်ဆူၣ်အိၣ်ချ့တဂ့ၤဘၣ်, အနီၢ်ကီၢ်န့ၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ် လၢညါလံၤလံၤလံၤ, မ့ၢ်တဲလိၤလိၤဘၣ်ဃးဒီးတၢ်သူၣ်ဘံၣ်တၢ်သးဘံၣ်မၤတံာ်တာ်အီၤ, အဃိသတးဒီးခဲခါအံၤဒီး ဟးက့ၤတသ့လၢၤ တၢ်အဃိသတးန့ၣ်ဒီး အဝဲဒၣ် လၢကဟဲဟ့ၣ်မၤစၢၤတၢ်တဘျီညါအံၤ ပှၤလၢအမၤစၢၤတၢ်န့ၣ် ပကိးဝဲဒၣ်မံၤလၢတၢၣ်လၢၣ်ဒီးအတမူတကိးသ့ၣ်တဖၣ်နီၤ. တၢၣ်လၢၣ်ဒီးအတမူတကိးန့ၣ် အဝဲဒၣ်အိၣ်ဝဲဒၣ်လၢ Milwaukee နီၤ, လၢအဝဲဒၣ် state ခီန့ၣ် ပကိးဝဲဒၣ်လၢ Wisconsin လၢကီၢ်အမဲရကၤနီၤ. အဝဲဒၣ်မၢလီၤဃာ်ယၤလၢမၢဟးဟ့ၣ်လီၤဝဲဒၣ်ပှၤလၢ ပကတဲတ့ၢ်မးလၢအက့ၢ်အဂီၤဘၣ်ဒိသ့ၣ်တဖၣ်နီၤ, ပှၤကံတူာ်ခီၣ်ကါမဲာ်ဘျီၣ်ဟးတသ့ဘၣ်နီၤ, ပှၤသ့ၣ်တဖၣ်န့ၣ် တဂၤယဲၢ်ပီၢ်. အဃိသတးဒီးန့ၣ်ဒီး ယဆိကမိၣ်သးလၢပတတဲထီလၢၤဘၣ်နီၤ, ပကဟ့ၣ်လီၤလိာ်ပမိၢ်သရၣ်မုၣ်ခါခါအံၤလီၤ, ယဲၢ်ပီၢ်. မ့ၢ်အဝဲအံၤန့ၣ် မ့ၢ်ဝဲဒၣ်တၢၣ်လၢၣ်ဒီးအသကိးသ့ၣ်တဖၣ်အတၢ်မၤစၢၤနီၤ, နအဲၣ်ဒိးကတိၤစံးဘျုးအီၤမံၤမံၤယါမိၢ်. တနၢ်ဟူဘၣ်. တနၢ်ဟူဘၣ်ဟါ. အဘၣ်နီတမံၤဘၣ် မ့ၢ်ယါန့ၣ်ခီ ဆိကမိၣ်သးလၢ တလိၣ်လၢၤဘၣ်သ့လီၤ. ဘၣ်နီတမံၤဘၣ် ယဆိကမိၣ်သးနီၤ အဝဲန့ၣ်ဒီး ပဒုးထံၣ်က့ၤဝဲဒၣ်တၢၣ်လၢၣ်နီၤ လၢအဝဲဒၣ် တၢ်အုၣ်သးနီၤ လၢပဟဲဟ့ၣ်လီၤပမိၢ်သရၣ်မုၣ်တဂၤအံၤဝံၤလံနီၤ, မိၢ်သရၣ်မုၣ်ဆွံဖီ အဃိသတးဒီး ယဆိကမိၣ်သးအဝဲန့ၣ် မ့ၢ်ဝဲဒၣ်ဒၢးလွံၢ်ဖျၢၣ်တဖျၢၣ်နီၤ လၢတၢ်တနံၤညါန့ၣ်လီၤ. ကဲ တမူတကိးသ့ၣ်နီၤ အဝဲန့ၣ်မ့ၢ်ဝဲဒၣ်ဒၢးယဲၢ်ဖျၢၣ်တဖျၢၣ်နီၤ လၢယဟဲဟ့ၣ်လီၤတၢ်တနံၤညါအံၤနီၤ. အဝဲအံၤန့ၣ်မ့ၢ်ဝဲဒၣ် ဖံနီၢ်ဖီဝဲ, ဖံနီၢ်ဖီဝဲ, အဝဲအံၤန့ၣ် အဝဲဒၣ်ပကတဲတ့ၢ်မးလၢ အဝဲဘၣ်ဒိလၢအခီၣ်နီၤ ဟးတသ့ဘၣ်, မ့ၢ်ဟးထီၣ်ဟးလီၤလၢဒၢးပူၤဒီး ဘၣ်ဟးကွံခံကကန့ၣ်န့ၣ်လီၤနီၤ. အဃိသတးဒီးတနံၤညါအံၤန့ၣ်နီၤ ပှၤလၢကီၢ်ချၢတဂၤအမံၤလၢတၢၣ်လၢၣ်, တၢၣ်လၢၣ်န့ၣ် အိၣ်လၢကီၢ်ချၢ အဝဲဒၣ်မ့ၢ်ဟဲဟ့ၣ်လီၤနၤကိၣ်ပှ့ၤတဲဝဲဒၣ်, နၢ်ဟူဧါ. န့ၣ်မ့ၢ် တၢ်လၢတၢၣ်လၢၣ်န့ၣ် အိၣ်ဝဲဒၣ်လၢ Milwaukee လၢအဝဲဒၣ် Wisconsin လၢကီၢ်အမဲရကၤ လၢအိၣ်ကီၤလၤဝါကီၢ်လၢန့ၣ်ပၤန့ၣ်နီၤ. တၢၣ်လၢၣ်ဒီးအတမူတကိးန့ၣ် မ့ၢ်ဟဲဟ့ၣ်လီၤနၤကိၣ်ပှ့ၤတဲဝဲဒၣ်, မ့ၢ်ဟဲဟ့ၣ်လီၤနၤယဲၢ်ပီၢ်, အအံၤ မ့ၢ်ဟဲဟ့ၣ်လီၤနၤယဲၢ်ပီၢ်တဲဝဲဒၣ်. ပှ့ၤအီၣ်ပှ့ၤအီနီၤ, ပှ့ၤအီၣ်တၢ်ဝံၣ် ပှ့ၤအီၣ်တၢ်ဆၢ အ့တၢ်ကွံာ်တကယီၣ်, ကၠီကလီၤမၢ်တၢ်ဟုၣ်နၤ, အ့ဒီးကဒံကွံာ်နပာ်လီၤဖဲန့ၣ်, ထုကဖၣ်စဲးဖိ, ထုကဖၣ်သၣ်ကမီၤစဲး, န့ၢ်ဘူၣ်န့ၢ်မတၤဒုလီၤ. မ့ၢ် မ့ၢ် တၢ်ဘျုးလီၤနီၤ. အဃိသတးဒီးအဝဲန့ၣ်နီၤ ပစံးဘျုးဘၣ်တၢၣ်လၢၣ်နီၤ ဒီးအတကိးသ့ၣ်တဖၣ် ဒိၣ်မးနီၤ လၢတၢ်မၤစၢၤတဘျီညါအံၤနီၤ. အဝဲအံၤမ့ၢ်ဝဲဒၣ်ဒၢးယဲၢ်ဖျၢၣ်တဖျၢၣ် လၢတၢ်တနံၤညါအံၤန့ၣ်လီၤ. ကဲ အဝဲအံၤန့ၣ်နီၤ ယဟဲကဒီးလၢတၢ်လီၢ်အဂၤတတီၤနီၤ ပကိးဝဲဒၣ်လၢသဝီထံခိၣ်ခံနီၤ. ထံခိၣ်ခံန့ၣ်ဒၣ်န့ၣ်မံၤလၢမုၢ်ဒုနီၤ နတဲ, မုၢ်ဒု, အဝဲဒၣ် ကဲဝဲဒၣ်ဒီးဃုဖျၢၣ်တဖျၢၣ်နီၤ လၢ ဝံသးစူၤ ဝဲဒၣ်ပှၤဃုဂၤတဂၤနီၤ လၢဟဲဟ့ၣ်လီၤတၢ်မၤစၢၤလၢတနံၤညါအံၤနီၤ. ပှၤလၢအမၤစၢၤနၤတၢ်တနံၤညါအံၤန့ၣ်နီၤ အမံၤဝဲဒၣ်လၢတၢၣ်လၢၣ်, တၢၣ်လၢၣ် နကိး ဟးတၢၣ်လၢၣ်, ကၠီၤတၢၣ်လၢၣ်, တၢၣ်လၢၣ်, တၢၣ်လၢၣ်အိၣ်လၢကီၢ်အမဲရကၤန့ၣ် ဒီးအတမူဒီးအတကိးသ့ၣ်တဖၣ်န့ၣ် အဝဲဒၣ်ဆှၢဃီၤတၢ်မၤစၢၤ တဲဝဲဒၣ်မၢဟးဟ့ၣ်မၤစၢၤဝဲဒၣ် ပှၤလၢအဟးတသ့ဘၣ်ကကါအံၤနီၤ ပှၤမဲာ်ချံတဂ့ၤဘၣ် ပှၤစုတူာ်ပှၤခီၣ်ကါဒူၣ်န့ၣ်, အဃိသတးဒီးန့ၣ်ဒီး ယဆိကမိၣ်သးလၢယဟဲဟ့ၣ်လီၤနၤ, အဃိသတးဒီးတတဲထီလၢၤဘၣ်နီၤ ဟ့ၣ်လီၤနၤယဲၢ်ပီၢ်, ယဲၢ်ပီၢ်. မ့ၢ်. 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 တၢ်ဘျုးလီၤနီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤဃုဂၤတဂၤလၢတနံၤညါအံၤနီၤ. ပကဘၣ်လဲၤဒံးဒီးခံဖျၢၣ်ဒံးအဃိသတးဒီး ပဟဲတၢ်ကျဲန့ၣ် ကျဲဖးကီညါတဲညီလိၤလိၤနီၤ, ဖးယံၤဖးထီနီၤ. အဝဲအံၤန့ၣ် ပဟဲ ယဲၢ်ပီၢ် ယဲၢ်ပီၢ်, ပဟဲတၢ်အံၤန့ၣ် အခီပညီန့ၣ် ပဟဲဟ့ၣ်လီၤဖံတဂၤအံၤအစ့လိၤလိၤလီၤ. ကျဲန့ၣ်ဘၣ်ဟဲတၢ်ဖးယံၤညါ အဃိသတးဒီး ယဆိကမိၣ်သးလၢ ပကမၤကတၢၢ်ဆိ ထဲထဲအံၤပၢ်စၢၤနီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်ပှၤကညီနွံဂၤတဂၤနီၤ လၢတနံၤညါအံၤနီၤ လၢယဟးဟ့ၣ်လီၤမၤစၢၤတၢ်နီၤ ဒ်သိးဒီးအဝဲဒၣ်တၢၣ်လၢၣ်ဒီးအသကိးသ့ၣ်တဖၣ်အမၢလီၤဃာ်ယၤအသိးနီၤ. တၢ်အဃိသတးဒီးန့ၣ်ဒီး အဝဲအံၤကဲဝဲဒၣ်ဒီးနွံဖျၢၣ်တဖျၢၣ်နီၤ လၢယဟဲဟ့ၣ်လီၤမၤစၢၤတၢ်နီၤ. ပှၤလၢကီၢ်ချၢပှၤသူၣ်ဂ့ၤသးဝါတဒူၣ်နီၤ ပကိးဝဲဒၣ်လၢအမံၤလၢတၢၣ်လၢၣ် တၢၣ်လၢၣ်ဒီးအတမူအသကိးသ့ၣ်တဖၣ်န့ၣ် အိၣ်လၢ Milwaukee နီၤ လၢ Wisconsin လၢကီၢ်အမဲရကၤနီၤ. အဝဲဒၣ်မ့ၢ်ဟဲဟ့ၣ်လီၤနၤ အဝဲဒၣ်ကိၣ်ပှ့ၤယဲၢ်ပီၢ်တဲဝဲဒၣ် တၢ်ခုဆံဧါ, တလိၣ်ဘၣ်သု, တၢ်ဆိၣ်ဂ့ၤ, တၢ်ဆိၣ်ဂ့ၤဆိၣ်ဝါလၢနဂီၢ်လီၤနီၤ. ယဲၢ်ပီၢ်. မ့ၢ်, အဝဲဒၣ်နဲဒၣ်န့ၣ် နခီၣ်တဂ့ၤဘၣ်နီၤ. လၢညါန့ၣ် လၢယမၤစၢၤတၢ်မၤစၢၤသီသီလၢညါခါနီၤ ဖဲယဟးဟ့ၣ်လီၤနီၤလီၤဘုဒ့ၣ်ဘုသးခါန့ၣ် ယဟဲဟ့ၣ်လီၤလၢမုၢ်ဂၤတဂၤအံၤန့ၣ် အဒၢးက့ၤနီၤ. ဘၣ်မတၤဒ်လဲၣ်န့ၣ် တၢ်ဃ့ဝဲတသ့ဟးဝဲတသ့ဘၣ်နီၤ. ဖဲန့ၣ်ခါန့ၣ် ယဆိကမိၣ်သးလၢသုမ့ၢ်ထံၣ်ဘၣ်လၢတၢ်ဂီၤမူပူၤလၢအပူၤကွံာ်လၢညါန့ၣ် သုကထံၣ်လီၤ. အဝဲဒၣ်လဲၤတၢ်ဟးလီၢ်န့ၣ် ဘၣ်လဲၤသုးအခံတကုာ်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 ကန့ၣ်န့ၣ်လီၤနီၤ. ခီဖျိလၢအဝဲဒၣ်ဟးတသ့ဘၣ်နီၤ. တနံၤညါန့ၣ်ဒီး ပဟဲဟ့ၣ်ကဒီးအတၢ်မၤစၢၤတဘျီကဒီးနီၤ. အဝဲန့ၣ်တၢၣ်လၢၣ်ဒီးအသကိးသ့ၣ်တဖၣ်နီၤ လၢအဝဲဒၣ်ဟ့ၣ်မၤစၢၤနၤနီၤ. ကဲ ပကမၤကတၢၢ်ဆိထဲအံၤလီၤနီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်ဒီးဃိးဖျၢၣ်တဖျၢၣ်နီၤ ဒီးအကတၢၢ်တဖျၢၣ်နီၤ လၢတၢၣ်လၢၣ်ဒီးအသကိးသ့ၣ်တဖၣ်ဆှၢဃီၤဝဲဒၣ်တၢ်မၤစၢၤနီၤ လၢမၢယဟးမၤစၢၤခဲလၢာ်န့ၣ် ပှၤကညီအဂၤ 20 အဃိသတးဒီးန့ၣ်နီၤ အဝဲအံၤမ့ၢ်ဝဲဒၣ်ဒီးအကတၢၢ်တဖျၢၣ်နီၤ ပှၤကညီအကတၢၢ်တဂၤ လၢယဟဲဟ့ၣ်လီၤမၤစၢၤန့ၣ်လီၤနီၤ. ပှၤလၢအသူၣ်ဂ့ၤသးဝါဆှၢန့ၢ်နၤ ကိၣ်ပှ့ၤတဘျီညါန့ၣ် ပကိးဝဲဒၣ်လၢတၢၣ်လၢၣ်နီၤ ဒီးအသကိးသ့ၣ်တဖၣ်နီၤ. တၢ်လၢတၢၣ်လၢၣ်ဒီးအသကိးန့ၣ် အိၣ်ဝဲဒၣ်လၢကီၢ်အမဲရကၤနီၤ အိၣ်ဝဲဒၣ်လၢ Milwaukee နီၤ လၢ Wisconsin လၢကီၢ်အမဲရကၤန့ၣ်လီၤနီၤ. အဝဲဒၣ်မၢယဟဲဟ့ၣ်လီၤပှၤကညီလၢ ပကတဲတ့ၢ်မးလၢ က့အကွဲၢ်သ့ၣ်တဖၣ်နီၤ ဃ့တန့ၢ်ဟးတကဲဘၣ်သ့ၣ်တဖၣ်န့ၣ်နီၤ ဟ့ၣ်လီၤမၤစၢၤတဂၤယဲၢ်ပီၢ်တဲဝဲဒၣ်. အဃိသတးဒီးန့ၣ် နဲဒၣ်န့ၣ် အကတၢၢ်တဂၤလီၤနီၤ. န့ၢ်ဘၣ်က့ၤနဲဒၣ် နဲဒၣ်န့ၣ်ဒီး လီၤဂီၤဘၣ်ယၤလၢ နခီၣ်န့ၣ် အဂံၢ်တအိၣ်ဘၣ်နီၤ ဒီး ခိၣ်သၣ်ဃံ မၤသးဒ်သိးဒီးကလဲၣ်ဟီလဲၣ် ခိၣ်သၣ်ဃံဆးမ့ၢ်အထုးအမ့ၢ်ကလဲၣ် အထူၣ်အပျၢ် ကကမၣ်သးတစဲးဖိနီၤ. အတီၢ်တုၤ အတီၢ်တုၤ ဝါအသးဝါဘၣ်ဘၣ်န့ၣ် တီၢ်တုၤဝဲတပၤ တၢ်တခါအံၤဘၣ်ဒီးလၢကဘၣ်လဲၤအိၣ်ကသံၣ်သရၣ်အံၤဆိကမိၣ် လဲၤအိၣ်လံဧါ, လဲၤဘၣ် လဲၤညါဖဲမီၢ်မီၢ်လဲၤဘၣ်. အဝဲန့ၣ် ပှၤမၤစၢၤတၢ်လၢၢ်ဒီးတကိးနီၤ, တၢ်လၢၢ်ဒီးတကိး ကဲနဆူတီနဆိၣ်ဂ့ၤဆိၣ်ဝါန့ၢ်ကွၢ်စဲးဖိမး တၢ်လၢၢ် သူဖးသၣ်မၤနၤလၢမၤဘူၣ်မၤတီၢ်နၤ ထီၣ်ထီၣ်တနုာ်ဆူညါလၢယဖိယဖိယမါလၢဖိမီၢ်တကိး ဒီးလၢမၤစၢၤလၢ ဝံတၢ်ဝါတၢ်အိၣ်ဖှိၣ်လၢ သုဘၣ်ထံဘၣ်ဘၣ် ဟဲမၤစၢၤယၤတၢ်ဂ့ၤတၢ်ဝါ မ့ၢ် ဒီးလၢလဲၤထီၣ်ထီၣ်တနုာ်ဆူညါ ဆိၣ်ဂ့ၤဖိန့ၣ် ပှၤကီန့ၣ် ပှၤ ဒီးဖိ ပှၤမ့ၢ်ဒိၣ်ယဲ မ့ၢ် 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 အဝဲန့ၣ်နီၤ မ့ၢ်ဝဲဒၣ်တၢ်ဆၢဂ့ၤဆၢဝါနီၤ ပှၤလၢအဒိးန့ၢ်ဘၣ်တၢ်သ့ၣ်တဖၣ်နီၤ အဃိသတးဒီးန့ၣ်နီၤ စံးဘျုးဘၣ်က့ၤတၢ်လၢၢ်ဒီးအသကိးသ့ၣ်တဖၣ်ဒိၣ်မးနီၤ ဟ့ၣ်လီၤဝဲဒၣ်ယၤက့ လၢယကဘၣ်ဟးမၤစၢၤန့ၣ် တနံၤညါအံၤန့ၣ်နီၤ အဟ့ၣ်လီၤလၢာ်လံနီၤ ဝံၤဝဲဒၣ်လံန့ၣ်လီၤနီၤ စံးဘျုးစံးဖှိၣ်ဘၣ်သုဒိၣ်မးလၢသုတၢ်မၤစၢၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်မၤစၢၤနီၤ လၢပှၤအါဒံအါဂၤအဂီၢ်နီၤ အဃိသတးဒီးန့ၣ် စံးဘျုးက့ၤသုဒိၣ်မးနီၤ မၤကတၢၢ်က့ၤတၢ်ဂီၤမူသ့ၣ်တဖၣ်လၢတနံၤညါအံၤ ထဲအံၤလီၤနီၤ တၢ်ဘျုးလီၤ. ကဲ အဝဲအံၤ တၢ်လဲၤကျဲ ကျဲတမုာ်ကျဲတဆံၣ်နီတစဲးဘၣ်အံၤ, တထံၣ်တန့ၢ်ဘၣ်နီၤ, တထံၣ်တန့ၢ်ဘၣ်, တထံၣ်တန့ၢ်ဘၣ်, ဘၣ်ဃၣ်ကါခံခိၣ်ထံၣ်ဒံး. ကွၢ်ဒုးကွၢ်သုလၢဒီးကျဲအံၤ, လီၤမုၢ်လီၤဖျိ ခီၣ်ထံၣ်ဖိ, ပှၤ ကျဲတဂ့ၤနီတစဲးဘၣ်. အဝဲအံၤပတၢ်ဟးနီၤလီၤနီၤ, ပတၢ်လဲၤကျဲ, အဝဲအံၤပဒိၣ်အကါလီၤ, မ့မ့ၢ်ယကစၢ်ကါဒုးဘၣ်ဒီးတညီဘၣ်. ဒုးကွၢ်တမူတကိးသ့ၣ်တဖၣ် ထဲအံၤဘၣ်စၢၤလီၤ.